တၢ်အိၣ်ဒုးသ့ၣ်ညါထွဲက့ၤဘၣ်ဃးဒီးတၢ်ဂ့ၢ်လၢ ခိၣ်နၢ်ထီၣ်သီလၢပပှၤကလုာ်ကျါလၢအမ့ၢ် KNU ကရၢမိၢ်ပှၢ်အတၢ်ဃုထၢထီၣ်က့ၤ သုးက့ခိၣ်သ့ၣ်တဖၣ်မ့ၢ်နီၤ. အခဲအံၤပနၢ်ဟူဘၣ်စဲဃဲးလၢဘၣ်တၢ်ပဲာ်ထံနီၤဖးအီၤအါအါကလဲာ်လၢကရၢလၢအဝဲတဖုတကပၤန့ၣ်မ့ၢ်နီၤ. အဃိန့ၣ် ပနၢ်ပၢၢ်အီၤကီၢ်ခီဖျိလၢဘၣ်မနုၤဃိလၢအဝဲသ့ၣ်န့ၣ် ဂုာ်ကျဲးစၢးဒီးဟဲပဲာ်အၢပဲာ်သီဝဲဒၣ်ဒီး ဟဲပဲာ်ထံနီၤဖးအဝဲဘၣ်ဃးဒီးခိၣ်နၢ်လၢအဝဲတၢ်ကရၢကရိလၢတမ့ၢ်ဘၣ်ဃးဒီးအဝဲသ့ၣ်တၢ်ကရၢကရိဘၣ်လဲၣ်မ့ၢ်နီၤ. အဃိန့ၣ် ကဲထီၣ်တၢ်ဆိကမိၣ်တခါလၢပဂီၢ်စ့ၢ်ကီး. ဘၣ်မနုၤဃိလဲၣ် ထီဘိလၢအဝဲသ့ၣ်ကတိၤန့ၣ် တုၤလၢအတၢ်ကတိၤအါဒီး ကမၣ်အိၣ်လီၤ. အဃိန့ၣ် တုၤလၢကမၣ်ဘျီန့ၣ် ပှၤလၢတကပၤစ့ၢ်ကီး တုၤမ့ၢ်ကနၣ်အီၤတမုာ်ဘၣ်ဒီး က့ၤကတိၤကဒါက့ၤသု, က့ၤကတိၤကဒါသုန့ၣ် ကဲထီၣ်မတၤလီၤ, ကဲထီၣ်ကညီဖိတၢ်အံၣ်လီၤ. အဃိသတးဒီးန့ၣ် တၢ်ဝဲပတဲမးမးလီၤ. ဘၣ်ဆၣ်သနာ်က့န့ၣ် ဒ်ပစံးတၢ်အသိးလီၤ. သုတၢ်ကရၢကရိန့ၣ် သိၣ်သီလိာ်သးလၢသုကစၢ်တၢ်ကရၢကရိကဒဲကဒဲန့ၣ် ဒီးဒုးလဲၤထီၣ်လဲၤထီၣ်လၢသုတၢ်ကရၢကရိနီၤ. ပှၤဝဲဘၣ်ဃးလၢ KNU, KNLA, KNDO အခိၣ်နၢ်တၢ်ဃုထၢထီၣ်ဒီးပာ်လီၤဝဲသ့ၣ်တဖၣ်န့ၣ် လဲၤဝဲဒၣ်လၢပတၢ်ကရၢကရိလၢတကပၤလီၤ. တဘၣ်ဃးဒီးသုတၢ်ကရၢကရိဘၣ်. သုတၢ်ကရၢကရိဒီးအဝဲ ကရၢမိၢ်ပှၢ်တၢ်ကရၢကရိန့ၣ် အတဒ်သိးဘၣ်နီၤ. ခီဖျိလၢသုဒုးအိၣ်ထီၣ်တၢ်ကရၢကရိလီၤဆီလံအဃိန့ၣ် သုဘၣ်ဃးဒီးကရၢလီၤဆီလီၤ. မၤလၢသုတၢ်, အီၣ်လၢသုတၢ်, လဲၤလၢသုတၢ်န့ၣ် ဂ့ၤလီၤ. သုတမ့ၢ်တၢ်ကရၢကရိလၢတကပၤစ့ၢ်ကီးဘၣ်. သုမ့ၢ်ကရၢလၢကရၢဂၤတကပၤ ဒီးသုဟဲကတိၤ ဘံဘူစၢၤသၢတၢ်လၢတကပၤလီၤမ့ၢ်နီၤ. မုၢ်တနံၤလၢပကနၣ်တမုာ်ပက့ၤတဲသုန့ၣ် ကဲထီၣ်တၢ်အ့ၣ်လီၤလီၤ. တၢ်ဝဲန့ၣ် ပတဲမးမးလီၤမ့ၢ်နီၤ. အဃိသတးဒီးန့ၣ် အခဲအံၤန့ၣ် ယနၢ်ဟူဘၣ်တၢ်စံးတၢ်ကတိၤအါမးလီၤ. တဂီၤယဂဲၤဆၢထၢၣ်ဒီး ယနၢ်ဟူဘၣ်ဝဲဒၣ်လၢအဝဲ Karen Soe ပာ်ဖျါထီၣ်ဝဲဒၣ်လၢ ဘၣ်ဃးဒီး ခိၣ်နၢ်လၢအထီၣ်သီခဲတရၢန့ၣ် ဆီလံပူၤဆီခံပူၤန့ၣ် တဆူဃီလီၤကတိၤဝဲနီၤ. တၢ်ကတိၤန့ၣ် တၢ်ကတိၤလၢတၢ်ကတိၤဆီတံၢ်ဒီးတၢ်ကတိၤ ကတိၤ အဝဲဒုၣ်ဒွဲၣ်စံးအၢဒီးကတိၤလီၤဖးအါထီၣ်တၢ်ဒ်သိးဒီး ပဝဲသ့ၣ်တဖၣ်ပမ့ၢ်ကတိၤန့ၣ် တၢ်အ့ၣ်လိာ်ဆိးက့လိာ်ကအါထီၣ် အဝဲန့ၣ်တၢ်ကတိၤအ့ၣ်လိာ်သးကဲထီၣ်မ့ၢ်နီၤ. ဆီလံပူၤဂ့ၤ ဆီခံပူၤဂ့ၤ တဆူဃီဂ့ၤ အတဘၣ်ဃးဒီးနတၢ်ကရၢကရိဘၣ်. အတလဲၤပၢဆှၢတၢ်လၢ KTLA အကိာ်ပူၤဘၣ်မ့ၢ်နီၤ. အပၢဆှၢတၢ်ဝဲဒၣ်လၢအဝဲ ပၢဆှၢတၢ်လၢ KNU တၢ်ကရၢကရိလၢတကပၤလီၤ. မ့မ့ၢ်လၢသုတၢ်ကရၢကရိဟီဒ်န့ၣ် သုခိၣ်သုနၢ်ဟဲပာ်ထီၣ်န့ၣ် သုဟဲစံးကတိၤသုတဲအီၤသ့, ဘၣ်ဆၣ်သနာ်က့ တမ့ၢ်သုတၢ်ကရၢကရိဒ်သိးသိးဘၣ်. ပမ့ၢ်ဒၣ်ကညီဖိဒ်သိးသိးလီၤ. ဘၣ်ဆၣ်သနာ်က့ သုအဲၣ်ဒိးခွဲးတၢ်ကရၢကရိအဃိန့ၣ် သုဘၣ်ဃးတၢ်ကရၢကရိလၢအဝဲတကပၤလီၤ. မုၢ်တနံၤလၢသုမ့ၢ်ဟဲကတိၤစိးပ့ၤပိာ်တၢ်လၢတကပၤန့ၣ် အဝဲကဲထီၣ်ယသးသုဟဲကတိၤ အဝဲထီဒုၣ်ထီဒါတၢ်လၢတကပၤလီၤမ့ၢ်နီၤ. အဃိန့ၣ် သုကြၢးပာ်သူၣ်ပာ်သး အအံၤ ဒ်သိးအဝဲမူခိၣ်ဖီနာ်က့န့ၣ် စံးကတိၤဝဲန့ၣ် မ့ၢ်တၢ်တမံၤဃီလီၤ. ခိၣ်နၢ်ထီၣ်သီ အဝဲယဲသိးဒီးအဝဲသုးခိၣ်ဖိလ့မ့ၢ်ဂ့ၤ သုးခိၣ်ဒံကွဲးမ့ၢ်ဂ့ၤ တမ့ၢ်ပှၤလၢအဂ့ၤဘၣ်နီၤ. တၢ်ကတိၤတရၢန့ၣ် မ့ၢ်တၢ်ကတိၤလၢတၢ်ကတိၤ ဆီဘံၣ်ဆီဘၢတၢ်တခါစ့ၢ်ကီးလီၤ. မုၢ်တနံၤလၢကတိၤဝဲဒ်န့ၣ် ဒီးပှၤကနၣ်မ့ၢ်တမုာ် ပှၤမ့ၢ်က့ၤကတိၤဆၢအီၤန့ၣ် ကကဲထီၣ်မတၤလီၤ, ကကဲထီၣ်တၢ်အ့ၣ်လိာ်လီၤနီၤ. တၢ်ခဲလၢာ်န့ၣ် ဟဲထီၣ်လၢအဝဲသ့ၣ်အိၣ်တကပၤလီၤ. တုၤမ့ၢ်နတဲလၢတၢ်ဟဲထီၣ်အဝဲသ့ၣ်အိၣ်တကပၤန့ၣ် အဝဲသ့ၣ်စံးကဒါဝဲလၢဟဲထီၣ်က့ၤလၢပတၢ်စံးတၢ်ကတိၤ. အဃိန့ၣ် နယီၢ်ဘၣ်အ့ၣ်ဒီးငါလံ ယီၢ်ဘၣ်န့ၣ်အ့ၣ်ဒီးငါလံလီၤ. အဃိသတးဒီးန့ၣ် သုမ့ၢ်ပာ်လီၤသးလၢသုကဒုးအါထီၣ်တၢ်အ့ၣ်လိာ်ဆိးက့လိာ်လၢကညီဖိကဒဲကဒဲဒီး သုဆဲးတဲပခိၣ်ပနၢ်သ့လီၤနီၤ. ဘၣ်ဆၣ်သနာ်က့န့ၣ် ဝဲပအိၣ်ကတီၤသးထီဘိလၢပခိၣ်ပနၢ်ဂီၢ်လီၤ. သုကတိၤအီၤမ့ၢ်အၢဒီး ပက့ၤကတိၤက့ၤသုခိၣ်သုနၢ်သ့လီၤ. သုတၢ်ဟူးတၢ်ဂဲၤဒ်လဲၣ် ခဲအံၤနာ်က့န့ၣ် အသူးအသၣ်ဖျါကဲလဲၣ်န့ၣ် ပသ့ၣ်ညါထွဲခဲလၢာ်လီၤ. တၢ်လဲၤထီၣ်လဲၤထီလၢ ကရၢဖိကျါတအိၣ်နီတမံၤဒ်စ့ၢ်ကီးဘၣ်, အိၣ်ဒၣ်တၢ်အ့ၣ်လိာ်ဆိးက့လိာ်လီၤ. အဃိသတးန့ၣ် တချုးလၢပဝဲနာ်က့ပက့ၤကတိၤဆၢက့ၤသုလၢအဝဲဒိၣ်ဒိၣ်မုၢ်မုၢ်ဘၣ်န့ၣ် ကြၢးလၢသုနၢ်ပၢၢ်ဒီးအဝဲသုကြၢးပာ်သူၣ်ပာ်သးမ့ၢ်နီၤ. သုခိၣ်သုနၢ်န့ၣ် မ့ၢ်ဒၣ်ပှၤကညီလီၤ. ပပာ်ကဲစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် သုမ့ၢ်တပာ်ကဲခိၣ်နၢ်လံဘၣ်န့ၣ် ပကလဲၤပာ်ကဲသုခိၣ်သုနၢ်လၢကျဲကသ့ဒ်လဲၣ်နီၤ. သုတၢ်ဟူးတၢ်ဂဲၤလၢအပူၤကွံာ်န့ၣ် သုပာ်သူၣ်ပာ်သး အဝဲသုသုးခိၣ်အဲၣ်စ့ဝါဟူးဂဲၤလၢညါကန့ၣ် ပာ်ထီၣ်တၢ်ဂီၤ ပာ်လီၤ live သုဝဲအီၤဒီးသုပာ်လီၤလၢ video ပူၤ မုၢ်တနံၤလၢတၢ်ကီတၢ်ခဲကဲထီၣ်န့ၣ် အဝဲန့ၣ်ဘၣ်ဒိမနုၤလီၤ. ဘၣ်ဒိဒၣ်သု, ဘၣ်ဒိဒၣ်အဝဲသ့ၣ်အပှၤသုးဖိသံၣ်ဖိ, လဲၤဖဲလဲၣ်က့ၤဖဲလဲၣ်ပှၤသ့ၣ်ညါလၢာ်နီၤ. အခဲအံၤန့ၣ် သုသုးခိၣ်အဲၣ်စ့ဝါန့ၣ် တဟ့ၣ်သုတၢ်ကစီၣ်လၢၤဘၣ်, ဒီးတဟ့ၣ်သုအခွဲးလၢသုကဘၣ်တဲလီၤ, ကတဲလီၤအတၢ်အိၣ်သးမၤသးဒ်လဲၣ်စ့ၢ်ကီးဘၣ်. ဘၣ်မနုၤဃိလဲၣ် ခီဖျိလၢအဝဲတၢ်ဘံၣ်တၢ်ဘၢအဂီၢ်စ့ၢ်ကီး, ဒီးခဲအံၤန့ၣ် ပှၤဖီၣ်ပျံၤလၢအီၤန့ၣ် မတၤတဂၤလဲၣ်န့ၣ် သုသ့ၣ်ညါထွဲလီၤ. ပှၤလၢအဖီၣ်ပျံၤလၢအလီၢ်ခံဂ့ၤန့ၣ် တဘျီန့ၣ် သုတဲဆါအီၤဖးဒိၣ်စ့ၢ်ကီးလီၤ. အခဲအံၤန့ၣ် ခီဖျိလၢသုးခိၣ်အဲၣ်စ့ဝါဘၣ်သ့ၣ်သ့ၣ်ကတဲကျၢၤသုဒီး သုတဒုးဟူထီၣ်သါလီၤတၢ်နီတမံၤလၢၤဘၣ်နီၤ. ဝဲစ့ၢ်ကီးပဒိးန့ၢ်တၢ်ကစီၣ်လီၤ, ပနာ်က့ပတတဲဘၣ် မတၤတဂၤဖီၣ်ပျံၤလဲၣ် မတၤတဂၤဆီၣ်ထွဲအီၤလဲၣ် မတၤတဂၤမၤစၢၤအီၤလဲၣ်. အဃိသတးန့ၣ် ပဟ့ၣ်ဒၣ်အဒိတစံးတက့ၢ်ဖဲ သုတၢ်ဟူးတၢ်ဂဲၤန့ၣ်နီၤ. အဃိသတးန့ၣ် တၢ်ဟူးတၢ်ဂဲၤလၢခိၣ်နၢ်ဟူးဂဲၤလၢတပၤန့ၣ် ပှၤဟူးဂဲၤလၢအဝဲ ပှၤတၢ်ကရၢကရိအဂီၢ်ဒီး ပှၤကစၢ်ကမျၢၢ်ထံဖိကီၢ်ဖိအဂီၢ်လီၤ. ကမျၢၢ်န့ၣ် ကညီကလုာ်န့ၣ် ပှၤအဲၣ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် ကမျၢၢ်ခဲန့ၣ် ခီဖျိလၢသုကရၢအိၣ်ထီၣ်အဃိန့ၣ် ကမျၢၢ်ခွဲးသးခံဖုအဃိန့ၣ် ကဲထီၣ်ဝဲ တၢ်ကရၢကရိခံဒူၣ် ဒီးကရၢခံ အဝဲကရၢ ကမျၢၢ်ဖိခံကပၤ အဃိန့ၣ် ကဲထီၣ်က့ၤတၢ်ဖ့ၣ်ဆၢတၢ်လီၤမုၢ်လီၤဖး တၢ်အ့ၣ်လိာ်ဆိးက့လိာ်ဒီး သုမ့ၢ်စံးကတိၤတၢ်န့ၣ်မ့ၢ်တလိၤဘၣ်ဒီး ပမ့ၢ်ကက့ၤတိၤကဒါသုဒီး ကဲထီၣ်တၢ်အ့ၣ်လိာ်ဆိးက့လိာ်ကဒဲကဒဲနီၤ. အဃိသတးဒီးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲ ပှၤဟံၣ်တၢ်ကစီၣ်ဖိလၢန့ၣ်တကပၤလၢမ့ၢ် ခရ့စိမ့ၢ်ဂ့ၤ မူခိၣ်ဖီမ့ၢ်ဂ့ၤနီၤ အဝဲသၣ်မံယီၤဖိမ့ၢ်ဂ့ၤ တဘျုးဂၤဒံးမ့ၢ်အိၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုတၢ်စံးတၢ်ကတိၤန့ၣ် မ့ၢ်ဖီမံလိာ်သးဒီးတၢ်အဲၣ်တၢ်ကွံဒီး ပကစံးကတိၤလၢတၢ်အဲၣ်တၢ်ကွံလီၤ. မ့ၢ်ဖီမံလိာ်သးလၢတၢ်ထီဒုၣ်ထီဒါလိာ်သးဒီး ဝဲစ့ၢ်ကီးပကစံးကတိၤဒ်သုလၢတၢ်ထီဒုၣ်ထီဒါလီၤ. သုပှၤအိၣ်တပၤဆီၣ်ထွဲသု မ့ၢ်သးဟ့ပှၤထဲလဲၣ်ဘၣ်ဆၣ်သနာ်က့န့ၣ် အတီတအိၣ်ဘၣ်. ဝဲပပာ်ပအိၣ် ဘၣ်မနုၤဃိလဲၣ် ပအိၣ်လၢပပှၤကမျၢၢ်လၢတကပၤ သးဟ့သုဘၣ်ဆၣ်သနာ်က့န့ၣ် အနုာ်ဖဲန့ၣ်ဟးထီၣ်ဖဲလီၤ. အဃိန့ၣ် သုဝဲသုပှၤကမျၢၢ်စ့ၢ်ကီး တဲဒၣ်န့ၣ် နုာ်ဖဲန့ၣ် ဟးထီၣ်လၢစ့ၢ်ကီးလီၤမ့ၢ်နီၤ. တၢ်လၢကဘၣ်ဒိကတၢၢ်န့ၣ် ကဘၣ်ဒိတၢ်အဝဲသုခိၣ်သုနၢ်ဒီး ကဘၣ်ဒိတၢ်ခိၣ်နၢ်ဒီးတၢ်ကရၢကရိလီၤ. အဃိသတးန့ၣ် အခဲအံၤန့ၣ် ပကခိးကနၣ်က့ၤလၢသုတၢ်စံးတၢ်ကတိၤလီၤ. ဘၣ်ဆၣ်သနာ်က့ ယကနၣ်ခဲဒုး အဝဲအလဲၤလၢ negative ဒုးတဘျုးထံၣ်လံမ့ၢ်နီၤ. ဘၣ်ဃးဒီးခိၣ်နၢ်ထီၣ်သီခဲန့ၣ် သုအဲၣ်ဒိးပဲာ်အၢပဲာ်သီန့ၣ် လၢအဂ့ၤန့ၣ် တၢ်လၢအပူၤကွံာ်သုကွၢ်တမုာ်ဘၣ်လံဒီး ပှၤဝဲဒၣ် တၢ်လၢပှၤမၤတၢ်လၢပှၤတၢ်ကရၢကရိဒီး ပှၤလဲၤတၢ်လၢ ပှၤခိၣ်ပှၤနၢ်တၢ်တခိၣ်ရိၣ်မဲဖီလာ်ဒီး ပှၤဒိကနၣ်ပှၤတၢ် ပှၤခိၣ်ပှၤနၢ်ကလုၢ်တၢ်ဖီခိၣ်န့ၣ် ပှၤခိၣ်ပှၤနၢ်န့ၣ် ပာ်ထီၣ်ဒၣ်ဝဲဒီး ပှၤထံၣ်လၢအဂ့ၤဒီး ပှၤအဲၣ်ဝဲသ့ၣ်ဒီး ပှၤသ့ၣ်ညါလၢခိၣ်နၢ်လၢအဂ့ၤဒီး ပှၤပာ်ထီၣ်လီၤ. သုဝဲဟီဒ်န့ၣ် သုကွၢ်တမုာ်ဘၣ်, သုတဘၣ်သးဘၣ်အဃိန့ၣ်ဒီး သုစံးကတိၤအီၤဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် သုသ့ၣ်ညါစဲဃဲးလၢသုမ့ၢ်ကတိၤအီၤဆူၣ်ဆူၣ်ကိၢ်ကိၢ်န့ၣ် ပဝဲလၢတကပၤန့ၣ် ပှၤကညီတဘျုးဂၤညါမ့ၢ်နီၤ လၢကက့ၤကတိၤဆၢအဃိန့ၣ်ဒီး သုစံးကတိၤ သုကွၢ်သုကွၢ်လီၤ. ဘၣ်ဆၣ်သနာ်က့ သုတၢ်ကတိၤတရၢန့ၣ် အဝဲလဲၤလၢ negative လီၤမ့ၢ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဟီဒ်န့ၣ် အတဘၣ်တၢ်နီတမံၤဘၣ်. အဝဲန့ၣ် တချုးလၢသုတဲပှၤခိၣ်ပှၤနၢ်န့ၣ် ကွၢ်လီၤလၢသုကစၢ် အခိၣ်ကနၣ်ဒီးသုကစၢ် background တပၤစ့ၢ်ကီးမ့ၢ်နီၤ. သုတၢ်ဟူးတၢ်ဂဲၤဒ်လဲၣ်, သုတၢ်လဲၤထီၣ်လဲၤထီလၢကညီဖိကျါအိၣ်ဒ်လဲၣ်နီၤ, သုတၢ်ဘၣ်ဂ့ၢ်ဂီၢ်လၢကညီဖိကျါလၢ တၢ်ကတိၤလီၤမုၢ်လီၤဖးတကပၤတကပၤအိၣ်ဆံးအါလဲၣ်န့ၣ် က့ၤဃုသ့ၣ်ညါက့ၤလၢအဝဲ ဃုသ့ၣ်ညါဆိမး စံးကတိၤတၢ်ဒီး စံးကတိၤ ပခိၣ်ပနၢ်လၢအံၤတကပၤ တၢ်ကရၢကရိလၢတဘၣ်ဃးဒီးသုသ့ၣ်တၢ်ကရၢကရိတကပၤဘၣ်နီၤ. အဝဲန့ၣ်စှၤဘီလၢသုဂီၢ်လီၤ.